တၢ်မနုၤမၤသးလၢဖဲအံၤလဲၣ်, နထံၣ်ဝဲဒၣ်လၢပလံးကါသ့ၣ်တဖၣ်နီၤ, လၢန့ၣ် ပလံးဟဲက့ၤကၠီၣ်လီၤဝဲဒၣ်ပှၤတဂၤအံၤ, ဘၣ်သ့ၣ်သ့ၣ်အကဲဝဲဒၣ်ပှၤတဂၤလၢအဘၣ်ဒိတၢ်ကဲထီၣ်သးဝဲအံၤန့ၣ် ပလံးသံဝဲဒၣ်တဂၤစ့ၢ်ကီးနီၤ. အဃိန့ၣ် ယကွၢ်န့ၣ် ပှၤတဂၤအံၤန့ၣ် လီၤဂာ်လၢအကူကၤဒၣ်ပလံး uniform နီၤ. ဖဲန့ၣ်န့ၣ် ပလံးကါသ့ၣ် emergency ကါသ့ၣ်နီၤ မ့ၢ်အိၣ်ကပီၤလဲၤလိာ်တၢ်သူၣ်ထီၣ်ခီၣ်ထံးဝဲအံၤနီၤ. တၢ်မနုၤကဲထီၣ်သးလဲၣ်. အဝဲအံၤန့ၣ် လၢလါ July 28 သီအနံၤနီၤ အပူၤကွံာ်တနံၤဒၣ်ဝဲ လၢ Midtown Manhattan နီၤ တၢ်သူၣ်ထီၣ်ဝဲအံၤန့ၣ် အမ့ၢ်ဝဲဒၣ် office building မ့ၢ်နီၤ, တၢ်သူၣ်ထီၣ်လၢအဝဲအိၣ်ဝဲဒၣ်ဒီး ရူၢ်အိၣ်တ့ၢ်အိၣ်သ့ၣ် ဒီးပှၤလဲၤခးဝဲဒၣ်တၢ်ဖဲန့ၣ်, တၢ်စံးဝဲဒၣ်လၢပှၤသံဝဲဒၣ်လွံၢ်ဂၤနီၤ. အဃိန့ၣ် ကတဲပၠးဝဲဒၣ်သုတၢ်မၤသးသ့ၣ်တဖၣ်ခဲအံၤ. တၢ်မၤသးဝဲအံၤန့ၣ် ကဲထီၣ်ဝဲဒၣ်လၢ New York Manhattan လၢ Midtown ဖဲန့ၣ်ဒၣ်ဝဲ. တၢ်သူၣ်ထီၣ်ဝဲအံၤန့ၣ် မ့ၢ်ဝဲဒၣ်တၢ်သူၣ်ထီၣ်လၢအအိၣ်ဝဲဒၣ်ဒီးရူၢ်အိၣ်တ့ၢ်အိၣ်ဒီးပှၤမၤတၢ်ဖဲန့ၣ်, ဒီး company တနီၤအဝဲၤလီၢ်ခိၣ်သ့ၣ်အိၣ်စ့ၢ်ကီးဝဲဒၣ်. ဒီးလၢ Sunday နီၤ July 28 သီအနံၤဒၣ်ဝဲန့ၣ် ပှၤတဂၤလၢအမံၤမ့ၢ်ဒၣ် Shane Devon Tamura ဒၣ်ဝဲ, အသးနံၣ်အိၣ်ဝဲဒၣ် 27 နံၣ်, အဝဲအိၣ်ဝဲဒၣ်လၢ Las Vegas နီၤ, နာ်က့ဟဲဝဲဒၣ်လၢ New York ဝ့ၢ်ဝဲအံၤ လၢကဟဲခးသံဝဲဒၣ်တၢ်အဂီၢ်လီၤနီၤ. လၢတၢ်ဂ့ၢ်မနုၤဃိလဲၣ်နီၤ, ဘၣ်ဟဲညါလၢအဝဲန့ၣ် ကီၢ်စဲၣ်ဂၤလၢကလဲၤခးသံတၢ်ဒ်အံၤနီၤ, ဒီးအဝဲ ဟဲဒိးဝဲဒၣ်ကဘီယူၤနီၤ, ဟဲစိာ်ဝဲဒၣ်အကျိလၢကျဲဒ်လဲၣ်နီၤ, ဘၣ်မနုၤဃိပှၤစံးတၢ်န့ၣ် တသ့ၣ်ညါဘၣ်ဟီ အလၢစ့ဝဲဒ်လဲၣ် ယတနၢ်ပၢၢ်ရှဲဘၣ်. နာ်က့သ့ၣ်န့ၣ် အဝဲ တၢ်ထံၣ်ဝဲဒၣ်လၢတၢ်သူၣ်ထီၣ်ဝဲအခီၣ်ထံးန့ၣ် ကမ့ၢ်ဝဲဒၣ်လၢမုၢ်ဝ့ၤန့ၣ်ဟါလီၤခီဖဲန့ၣ်, ဒီးမ့ၢ်ဝဲဒၣ်ဖဲလၢ 6 နၣ်ရံၣ်တခီဖဲန့ၣ်ဒၣ်ဝဲန့ၣ် အဝဲလဲၤနုာ်လီၤဝဲဒၣ်လၢတၢ်သူၣ်ထီၣ်တဖျၢၣ်ဝဲအံၤအပူၤဒီး စးထီၣ်ခးဝဲဒၣ်တၢ်လၢကျိလီၤ. မ့ၢ်ဝံၤန့ၣ် လဲၤနုာ်လီၤဝဲဒၣ်လၢ elevator ပူၤ, ဒီးလဲၤထီၣ်ဝဲဒၣ်လၢ 33 ကထြၢဒၣ်ဝဲဖဲန့ၣ်, ဒီးအကစၢ်ဒၣ်ဝဲန့ၣ် ခးသံလီၤက့ၤဝဲဒၣ်အသးနီၤ. ဒီးပှၤတဂၤအံၤန့ၣ် ခးသံဒၣ်ပှၤလွံၢ်ဂၤနီၤ, ပာ်ဝဲဒၣ်ပလံးတဂၤ, ပလံးတဂၤဝဲအံၤန့ၣ် အမ့ၢ်ဝဲဒၣ် ပှၤလၢအအိၣ်ဟဲလၢ Bangladesh နီၤ, ဒီးအဝဲဒ်သိးအတၢ်ဆၢကတီၢ်လၢအလီၤဟိဆၢကတီၢ်န့ၣ် လဲၤမၤဝဲဒၣ် security လၢတၢ်သူၣ်ထီၣ်ဝဲအံၤမ့ၢ်နီၤ. အဃိသတးန့ၣ် ပလံးသ့ၣ်တဖၣ်န့ၣ် အဝဲသ့ၣ်ဟးကဲ security လၢအကစၢ်စ့ဟဲနုာ်အဂီၢ်သ့လီၤမ့ၢ်နီၤ, ဖဲလၢအမူဒါတအိၣ်အဆၢကတီၢ်န့ၣ်မ့ၢ်နီၤ. ဒီးတၢ်စံးဝဲဒၣ်ပလံးတဂၤအံၤန့ၣ် အဖိဝဲဒၣ်သၢဂၤဒီးအမါတခီန့ၣ်ဒၢဝဲဒၣ်နီၤ, ဒီးအဝဲန့ၣ် ပှၤတဂၤအံၤခးတၢ်န့ၣ်နီၤ ပလံးတဂၤအံၤသံစ့ၢ်ကီးဝဲဒၣ်, ဒီးဘၣ်စ့ၢ်ကီးဝဲဒၣ်လၢပိာ်မုၣ်တဂၤလၢအမၤတၢ်ဖဲန့ၣ်စ့ၢ်ကီးနီၤ, ပိာ်မုၣ်တဂၤအံၤစ့ၢ်ကီးန့ၣ်နီၤ မ့ၢ်ဝဲဒၣ်မိၢ်တဂၤစ့ၢ်ကီးလီၤနီၤ, မ့ၢ်ပှၤတဂၤလၢ ပှၤတဲဝဲဒၣ်လၢအဂ့ၢ်အကျိၤန့ၣ် မ့ၢ်ပှၤလၢအဂ့ၤတဂၤလီၤ. ဒီး security လၢအမၤတၢ်ဖဲန့ၣ်သံစ့ၢ်ကီးတဂၤ, ဒီးတၢ်သူၣ်ထီၣ် ကစၢ်ဟီအတဲဒၣ်သံစ့ၢ် ပှၤမၤတၢ်ဖိဟီနီၤ သံစ့ၢ်ကီးဝဲဒၣ်တဂၤနီၤ, ပှၤခဲလၢာ်ခဲဆ့လွံၢ်ဂၤဒၣ်ဝဲနီၤ. ဒီးပှၤလၢအလဲၤခးတၢ်တဂၤဝဲအံၤန့ၣ်နီၤ အဝဲကွဲးဃာ်ဝဲဒၣ်နီၤ suicide note နီၤ, ဒ်သိးလၢကမၤသံလိာ်သးနီၤ, ကွဲးဝဲဒၣ်လၢနီၤ အဝဲဒိးန့ၢ်ဘၣ်ဝဲဒၣ် CTE နီၤ, CTE န့ၣ် အကဲဒၣ်ဒ်သိးခိၣ်နူာ်ဘၣ်ဒိဘျီဒ်န့ၣ် ပကတဲဒ်လဲၣ် ယံာ်ထီၣ်ယံာ်ထီၣ်ဒ်န့ၣ်နီၤ အဝဲဘၣ် ခိၣ်နူာ်ဘၣ်ဒိတခါအံၤန့ၣ် အါထီၣ်မ့ၢ်နီၤ, လၢဒ်လဲၣ်အရှဲပၠးလီၤတံၢ်တဘၣ်ဘၣ် နာ်က့ကဲဒၣ်ဒ်သိးလၢ trauma မ့ၢ်နီၤ, ဒ်သိးပှၤလၢအလိာ်ကွဲဝဲဒၣ် တၢ်လိာ်ကွဲလၢ အဆူၣ်အကိၣ်ဒ်န့ၣ်သ့ၣ်တဖၣ်နီၤ, ဒီးတဲဝဲဒၣ်အဝဲဒိးန့ၢ်ဘၣ်ဒၣ် chronic traumatic encephalopathy နီၤ, sorry ယကလီၤဝါဟးစံးနီၤ, okay နီၤ, ဒီးအဝဲပာ်ဒ့ၣ်ပာ်ကမၣ်ဝဲဒၣ် NFL နီၤ, လၢအကဲဒၣ် National Football League နီၤ, ဒီးယဆိကမိၣ်န့ၣ် အကလဲၤခးသံဝဲဒၣ်တၢ်ဖဲန့ၣ်ဧါ, ပှၤတသ့ၣ်ညါလီၤတံၢ်ဘၣ်နီၤ, ဘၣ်မနုၤဃိလဲၣ် အကစၢ်နာ်က့သ့ၣ်သံလံန့ၣ်ဧါ, ဘၣ်ဆၣ်ဒီးလီၤဂာ်လၢအလဲၤကမၣ်ဝဲဒၣ်တၢ်သူၣ်ထီၣ်အကထၢ, ဒ်လဲၣ်ဂ့ၤသ့ၣ်န့ၣ် အဝဲအခးကြီတၢ်န့ၣ် ပှၤဂၤလၢတဘၣ်ဃိဘၣ်ဃးသံဝဲဒၣ်နီၤ, တၢ်ကဲထီၣ်သးတၢ်လီၢ်အံၤန့ၣ်မ့ၢ်ဝဲဒၣ် 345 Park Avenue နီၤ, တၢ်သူၣ်ထီၣ်ဝဲအံၤ လၢပှၤတဂၤအံၤန့ၣ် အဝဲဟဲကၠီၣ်ဝဲဒၣ် M4 assault rifle နီၤ, ဟဲကၠီၣ်ဝဲဒၣ် rifle လၢပှၤသုးဖိသူဝဲဒၣ်နီၤ, အဃိန့ၣ် ပှၤတဂၤအံၤန့ၣ် မ့ၢ်ဒၣ်ကယဲၢ်ခိၣ်နူာ်ဘၣ်ဒိ ဒၣ်ကယဲၢ်ပှၤခိၣ်နူာ်ဘၣ်ဒိ ပှၤလိာ်ကွဲ တၢ်လိာ်ကွဲလၢအဆူၣ်အကိၣ် ပှၤခိၣ်နူာ်ဘၣ်ဒိအိၣ်နီၤ, ပှၤတကူၣ်ထီၣ်မၤသံတၢ်ဘၣ်နီၤ, အဃိန့ၣ်ပှၤဝဲအံၤန့ၣ် မ့ၢ်ဘၣ်တဲန့ၣ် မ့ၢ်ဒၣ်ပှၤအၢပှၤသီပှၤမၤသံတၢ်ဖိလီၤမ့ၢ်နီၤ, ဒီးအဝဲဟဲစိာ်ဝဲဒၣ်နီၤ အဝဲန့ၣ်ကျိဝဲအံၤနီၤ လၢကျဲနီၤ, ဟဲဝဲဒၣ်လၢတၢ်သူၣ်ထီၣ်ဝဲအံၤန့ၣ် ဘၣ်မနုၤဃိလၢပှၤတြီဆိ ပှၤတထံၣ်ဆိ ပှၤတသ့ၣ်ညါဆိ ပှၤတြီဆိဘၣ်လဲၣ်နီၤ, လဲၤတုၤလၢတၢ်ကိးပူၤညါနီၤ, နီၢ်ကီၢ်န့ၣ် တၢ်သူၣ်ထီၣ်ဒ်သ့ၣ်တဖၣ်န့ၣ် ကဘၣ်အိၣ်ဝဲဒၣ်ဒီးဒ်သိး security မ့ၢ်နီၤ metal detector နီၤ ဒ်သိးပှၤမ့ၢ်ဟဲနုာ်လၢတြဲၤဒီး ပှၤမ့ၢ်ဝံဝဲဒၣ်ဒ်သိးကျိအတၢ်စုကဝဲၤဒ်န့ၣ်န့ၣ်နီၤ အကြၢး ဟ့ၣ်ဝဲဒၣ် warning ဧါ တၢ်န့ၣ်မ့ၢ်တကလုာ်လုာ်မ့ၢ်နီၤ. အဝဲန့ၣ်မ့ၢ်ဒၣ်တၢ်လီၤသးအုးလၢအကဲထီၣ်ဝဲဒၣ်လၢ New York လၢ Manhattan ဖဲန့ၣ်ဒၣ်ဝဲန့ၣ်လီၤ. လီၤသးဘၣ်ဒိလၢပလံးတဂၤန့ၣ်နီၤ အမါဒၢပူၤလူကူနီၤ ခဲအံၤန့ၣ် အဖိသၢဂၤန့ၣ် ပၢ်တအိၣ်လၢၤဘၣ် ကကဲထီၣ်လွံၢ်ဂၤနီၤ ဒီးပှၤဂၤလၢအသံသၢဂၤစ့ၢ်ကီးနီၤ မ့ၢ်ဝဲဒၣ်တၢ်လီၤသးအုးဖးဒိၣ်လီၤနီၤ. အံၤန့ၣ်မ့ၢ်ဝဲဒၣ်တၢ်ဟ့ၣ်ခီဟ့ၣ်နီၤဝဲဒၣ်သုဘၣ်ဃးဝဲဒၣ်တၢ်ကဲထီၣ်သးဝဲန့ၣ်လီၤ. တၢ်ဘျုးကိးဂၤဒဲး.